မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲ လါနိၣ်ဝ့ဘၢၣ်ထီၣ်သီ 30 2021 ဒီးပကမၤလိသကိး ထါစံးထီၣ်ပတြၢၤ ယူၢ် 30 ဆၢဖိ 1 ပတုၤ 12 န့ၣ်လီၤ. အဆိပဃ့ယွၤတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အဂ့ၢ်ဒ်အံၤ, နအံးထွဲကွၢ်ထွဲပှၤ, နပၢနဆှၢပှၤ, နဆိၣ်ဂ့ၤပှၤ, နအိၣ်ဒီးပှၤ, နလုၢ်အီၣ်လုၢ်အီပှၤအဃိသတးဒီးတၢ်ဘျုးလီၤ. ဒီးမုၢ်တနံၤနတ့လီၤလၢပဂီၢ်လၢပကသူၣ်ခုသးခုသူၣ်ဖှံသးညီ အဒိၣ်ကတၢၢ်န့ၣ် ပကသူၣ်ခုသးခုသူၣ်ဖှံသးညီလၢနကလုၢ်နကထါတၢ်မ့ၢ်တၢ်တီတၢ်ဆိၣ်ဂ့ၤဆိၣ်ဝါအပူၤလီၤ. လၢတၢ်န့ၣ်အဃိသတးဒီး ပအိၣ်ကတဲာ်ကတီၤပသးလၢပကမၤလိကစၢ်ယွၤကလုၢ်ကထါ ထံၣ်န့ၢ်ယွၤအဘျုးယွၤအတၢ်ဆိၣ်ဂ့ၤဆိၣ်ဝါ, ဒီးကစၢ်ဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲး, ပဝဲတဂၤဘၣ်တဂၤမ့ၢ်ပဝဲအိၣ်ဒီးဟံၣ်ဖိဃီဖိဒူၣ်ဖိထၢဖိဒူသဝီတၢ်အိၣ်ဖှိၣ်ဖိ ဒီးထံဖိကီၢ်ဖိသ့ၣ်တဖၣ် ကစၢ်ကွၢ်က့ၤပှၤ ကစၢ်ဆိၣ်ဂ့ၤက့ၤပှၤ ပဃ့သးနၤ ပစံးဘျုးက့ၤနၤ ထဲလၢနဖိယ့ၣ်ၡူးခရံာ်မံၤအဃိလီၤ ပၢ်ယွၤဧၢ, အၤမ့ၣ်. တနံၤညါအံၤန့ၣ်မ့ၢ်ဝဲဒၣ်လါနိၣ်ဝ့ဘၢၣ် လၢခံကတၢၢ်တသီလီၤ. ဒီးခဲမုၢ်ဆ့ၣ်ဒ်ဒီး ပကနုာ်လီၤဆူ လါ December ညါပူၤအဃိသတးန့ၣ်ဒီး ပဆၢဂ့ၤဆၢဝါဘၣ်ပှၤကိးဒံကိးနီၢ်ဂၤဒဲး လၢပကဒိးန့ၢ်ဘၣ် Sweet December, လါ December လၢဘၣ်ဆိၣ်ဂ့ၤဆိၣ်ဝါလၢပှၤကိးဒံကိးနီၢ်ဂၤဒဲးအဂီၢ် ပတၢ်ဆူးတၢ်ဆါသ့ၣ်တဖၣ် ကဘျုးက့ၤဘျါက့ၤ ပတၢ်ကိၢ်တၢ်ဂီၤ ပတၢ်ဘၣ်ယိၣ်ဘၣ်ဘှီ ဒီးပတၢ်သူၣ်အုးသးအုးသ့ၣ်တဖၣ်ခဲလၢာ်ခဲဆ့ကဒံကွံာ်ဒံဖျိး ဒီးပကမၤကတၢၢ်ကွံာ် အခီပညီ 2021 အံၤ လၢတၢ်သူၣ်ခုသးခုသူၣ်ဖှံသးညီ လၢလါ December ဟဲတုၤအိၣ်ပှၤအဃိ, ဒီးပကလဲၤခီဖျိဘၣ်ပှဲၤဒီးယွၤအဘျုးယွၤအတၢ်ဆိၣ်ဂ့ၤဆိၣ်ဝါတၢ်မၤနၢၤ, ဒီးတၢ်သူၣ်ခုသးခုတက့ၢ်န့ၣ် မ့ၢ်တၢ်ဆၢဂ့ၤဆၢဝါလၢအဆိအံၤန့ၣ်လီၤ. ဒီးပကမၤလိသကိး ထါစံးထီၣ်ပတြၢၤ ယူၢ် 30 1 ပလၢ 12 လီၤ. ထါစံးထီၣ်ပတြၢၤဝဲအံၤန့ၣ်န့ၣ် လၢဖုမ့ၢ်စံးအီၤန့ၣ် တဲဒၣ်လၢထါလၢစီၤဒၤဝံးမၤဘူၣ်အဟံၣ်န့ၣ် အတၢ်သးဝံၣ်, အခီပညီန့ၣ်န့ၣ် စီၤဒၤဝံးန့ၣ် အဝဲဒၣ်ဘှီထီၣ်စီၤပၤအနီ စီၤပၤအဟံၣ်, ဒီးအခီပညီန့ၣ်န့ၣ် တၢ်လုၢ်ဟံၣ်အီၤန့ၣ်န့ၣ် တအိၣ်ဒံးဘၣ်, ဒီးယွၤတလါစီဆှံဘၣ်အိၣ်လၢဒဲဖိညါပူၤလီၤ. ဒီးဖဲန့ၣ်အခါဒီးအဝဲဒၣ်န့ၣ်န့ၣ် အခီပညီဘှီထီၣ်နီ ဒီးအဝဲဒၣ်မၤဘူၣ်ဝဲဒၣ်အဟံၣ်လၢကစၢ်ယွၤအံၤန့ၣ်လီၤ. ခံခါကျိာ်အီၤန့ၣ် တဲဝဲဒၣ်လၢတၢ်စံးဘျုးစံးဖှိၣ်အတၢ်ထုကဖၣ်လီၤ. J. Vernon McGee အီၤန့ၣ် အဝဲတဲဒၣ်လၢထါတံၢ်အံၤန့ၣ် Hallelujah for healing လီၤ. အခီပညီန့ၣ်န့ၣ် ကစၢ်ယွၤမၤဘျါအဃိသတးအသးခုဝဲလီၤ. J. Vernon McGee တဲဒၣ်လၢအဝဲအိၣ်ဒီး cancer အတၢ်ဆါ, ဘၣ်ဆၣ်က့အီၤန့ၣ်ဒီး ကစၢ်ယွၤမၤဘျါက့ၤအီၤ, ဒီးအဃိသတးန့ၣ် Hallelujah for healing လီၤ. ဒီးပဝဲပဂီၢ်ဒ်ဒီး Hallelujah for COVID-19 လီၤ. ပဝဲဟံၣ်ဖိဃီဖိအါတက့ၢ်ဒ်ဒီး အခီပညီန့ၣ် ပဘျုးက့ၤဘျါက့ၤ ဒီးပဝဲတနီၤဒ်ဒီး ပဘၣ်လဲၤခီဖျိ တၢ်မဲာ်ထံမဲာ်နိ ဒီးကစၢ်ယွၤကိးက့ၤ ပဝဲဒၣ်သ့ၣ်တဖၣ်အံၤန့ၣ်လီၤ. ဒ်လဲၣ်ဂ့ၤန့ၣ် ထါတံၢ်အံၤအီၤန့ၣ်န့ၣ် လၢပဝဲပကမၤလိအဂီၢ်န့ၣ် ပတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် တၢ်ဆါမဲာ်ထံ တၢ်ဟီၣ်ယၢၤ ဂဲၤကလံၣ်တၢ်စံးပတြၢၤ, ပဘၣ်လဲၤခီဖျိတၢ်ဆါ တၢ်မဲာ်ထံမဲာ်နိ ဒီးတၢ်ဟီၣ်တၢ်ယၢၤလီၤ. ဘၣ်ဆၣ်က့န့ၣ်ဒီး ကစၢ်ယွၤဒုးကဲထီၣ်က့ၤအီၤဆူတၢ်ဂဲၤကလံၣ် ဒီးတၢ်စံးထီၣ်ပတြၢၤအံၤန့ၣ်လီၤ. တၢ်ကလုၢ်ထူအီၤန့ၣ်မ့ၢ်ဖဲအဆၢဖိ 11 လီၤ. အဆၢဖိ 11 န့ၣ်စံးဝဲဒၣ် ယဟီၣ်တၢ်ယၢၤတၢ်န့ၣ် နဒုးကဲထီၣ်လၢတၢ်ဂဲၤကလံၣ်လၢယဂီၢ်, ဒီးနဃ့ၢ်လီၤထၢၣ်တၢ်ကံးညာ်, ဒီးကံၢ်တူာ်ယယီၢ်ဒ့လၢတၢ်သးခုလီၤ. အခီပညီန့ၣ် ကစၢ်ယွၤ တၢ်ဟီၣ်တၢ်ယၢၤန့ၣ် ကစၢ်ယွၤဒုးကဲထီၣ်လၢတၢ်ဂဲၤကလံၣ်, ဒီးတၢ်သးအုးအထၢၣ်တၢ်ကံးညာ်န့ၣ်န့ၣ် ကစၢ်ယွၤလဲလိာ်က့ၤအီၤ ဆူယီၢ် ဆူတၢ်သးခုအယီၢ်တကိးအံၤန့ၣ်လီၤ. ကံၢ်တူာ်ယယီၢ်ဒ့လၢတၢ်သးခုအံၤန့ၣ်လီၤ. တၢ်ကတိၤလၢညါန့ၣ် ထါတံၢ်ဝဲန့ၣ် ဒ်ဖုမ့ၢ်စံးတဲဝဲအသိး မ့မ့ၢ်ဝဲ အခီပညီန့ၣ် စီၤဒၤဝံးမၤဘူၣ်အဟံၣ်အတၢ်သးဝံၣ်အဃိသတးန့ၣ်ဒီး ကမ့ၢ်ဝဲဖဲ 2 ၡမူၤအ့လးအဆၢဒိၣ် 5 အခီပညီန့ၣ်န့ၣ် အဝဲမၤနၢၤဝဲဒၣ်ပှၤဖလံးစတံဖိသ့ၣ်တဖၣ် ဒီးမၤန့ၢ်ဝဲကစၢၢ်စံယိၣ် ဒီးဒုးကဲထီၣ်လၢဝ့ၢ်ယရူၤၡလ့ၣ် ဒ်အမ့ၢ်ဝဲဒၣ်ပှၤအံၣ်စရ့လးဖိအဝ့ၢ်ခိၣ်, ဒီးအဝဲဒၣ်ဘှီထီၣ်ဝဲဒၣ် စီၤပၤအိၣ်ဆိးအလီၢ်အနီ, ဒီးအဝဲဒၣ်ကလုၢ်ထီၣ်ဝဲဒၣ် အဟံၣ်ဝဲအံၤ လၢကစၢ်ယွၤအဂီၢ်အံၤန့ၣ်လီၤ. မ့မ့ၢ်ဝဲဒၣ်လၢအခီပညီန့ၣ်န့ၣ် အဝဲလုၢ်ထီၣ်ပာ်စီဆှံဝဲဒၣ်တၢ်လုၢ်ဟံၣ်, တၢ်လုၢ်ဟံၣ်ဒ်ဒီးတဘှီထီၣ်ဘၣ်ဒ် ဘၣ်ဆၣ်က့န့ၣ်ဒီး အဝဲဒၣ်ပှ့ၤဝဲဒၣ် တၢ်လုၢ်ဟံၣ်အလီၢ်, ပမ့ၢ်ဖးကွၢ်လၢ 2 ၡမူၤအ့လး အဆၢဒိၣ် 24 န့ၣ်န့ၣ် အဝဲပာ်ဖျါထီၣ်ဝဲဒၣ်စီၤဒၤဝံး မၤကမၣ်တၢ် လၢအဝဲဒၣ်ဂံၢ်ဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်အနီၣ်ဂံၢ်, ဒ်သိးကသ့ၣ်ညါဝဲအံၣ်စရ့လးဖိသ့ၣ်တဖၣ်အပိာ်ခွါအိၣ်ထဲလဲၣ်, ဒီးအဝဲကကတဲာ်ကတီၤသးလၢတၢ်ဒုးသုးဒုးသံၣ်အဂီၢ်, ဒီးအဝဲန့ၣ်မ့ၢ်မး တၢ်မၤကမၣ်တၢ်ဖးဒိၣ်တမံၤလၢကစၢ်ယွၤအမဲာ်ညါ လၢအဝဲဒၣ်လဲၤသဒၣ်ကစၢ်ယွၤ, ဒီးပာ်ဂံၢ်ပာ်ဘါလၢပှၤကညီလီၤ. လၢတၢ်ကွဲးသးကစၢ်ယွၤတဲဒၣ်လၢမ့ၢ်လၢနမၤကမၣ်တၢ်ဝဲအဃိသတးန့ၣ်ဒီး အခီပညီ တၢ်သးဝံၣ်လီၤဒိလၢ 3 နံၣ်, မ့တမ့ၢ်အဃိသတး တၢ်ဃ့ၢ်လၢဒုၣ်ဒါအမဲာ်ညါ, မ့တမ့ၢ်အဃိသတးန့ၣ်ဒီး တၢ်သံသတြိာ် ကလီၤဘၣ်နၤလီၤ. ဒီးစီၤဒၤဝံးတဲဒၣ် ယသုတလီၤဘၣ်လၢပှၤကညီအစုပူၤတဂ့ၤဒီး အဝဲဒၣ်ဃ့ဝဲဒ်သိးဒီး တၢ်ဆါသံသတြိာ်ကဘၣ်အီၤ, ဒီးအဝဲဒၣ်န့ၣ်န့ၣ် တၢ်ဆါဘၣ်ဒီးပှၤ 7000 အဝဲန့ၣ်စူးကွံာ်အသး, ဝံၤအလီၢ်ခံန့ၣ်ဒီး အဝဲဒၣ်န့ၣ်န့ၣ် မၤက့ၤဝဲဒၣ် စီၤအၤရနူၣ် အဝဲဒၣ်အယီၢ်ဘုအလီၢ် threshing pole န့ၣ် အဝဲလဲၤပှ့ၤဝဲ, ဒီးအဝဲပာ်စီဆှံဝဲဒၣ်လုၢ်ထီၣ်တၢ်လၢကစၢ်ယွၤအဂီၢ်ဒီး လၢခံအံၤန့ၣ်န့ၣ် တၢ်လၢအလီၢ်ဝဲန့ၣ်န့ၣ် ကဲထီၣ်က့ၤဝဲဒၣ်ယွၤအတၢ်လုၢ်ဟံၣ်အံၤန့ၣ်လီၤ. အဝဲသူဝဲဒၣ်တၢ်ကတိၤ ယကစၢ်ဧၢ, ယကစၢ်ဧၢ, အံၤန့ၣ်အါဘျီလၢလံာ်စီဆှံ တဆၢတယုၢ်အံၤအပူၤန့ၣ်လီၤ. အဃိသတးန့ၣ် တၢ်မၤလိတၢတမံၤအံၤန့ၣ်မ့ၢ်ဝဲဒၣ် ယဃ့ကညးတၢ်လၢနၤ, တၢ်ဆါ နမၤဘျါန့ၢ်ယၤ, အခီပညီန့ၣ်န့ၣ် တၢ်ဆူးတၢ်ဆါမနုၤလဲၣ်ဒ်ဒီး ပတသ့ၣ်ညါအီၤ, ဘၣ်ဆၣ်က့လီၤတံၢ်လီၤဆဲး ဒ်သိးဒီး စီၤပၤစီၤဃံးစကံယၤအသိးန့ၣ်ဒီး အဝဲဘၣ်တၢ်ဆါဒီးကသံလီၤ. ဘၣ်ဆၣ်အဝဲဒၣ် ဘါထုကဖၣ်ကစၢ်ယွၤနၢ်ဟူတၢ်ထုကဖၣ်ဒီး ကစၢ်ယွၤမၤအါထီၣ်အတၢ်အိၣ်မူအနံၣ်အလါလီၤ. ဒီးဒ်န့ၣ်အသိးန့ၣ်ဒီး ဖျါလၢစီၤဒၤဝံးစ့ၢ်ကီးန့ၣ် ကဘၣ်ဝဲတၢ်ဆါတမံၤမံၤ, ဒီးလၢ ထါစံးထီၣ်ပတြၢၤအယုၢ် 103 န့ၣ် စံးဝဲဒၣ် မ့ၢ်ပှၤလၢအပျၢ်နတၢ်တူၢ်တၢ်ကမၣ်ခဲလၢာ်, မၤဘျါက့ၤနတၢ်ဆူးတၢ်ဆါကိးမံၤဒဲး, ပှ့ၤက့ၤနသးသမူလၢတၢ်ဟးဂီၤ, ဒုးကူၣ်ထီၣ်နၤလၢတၢ်ဘျုးတၢ်ဖှိၣ်တၢ်သူၣ်အိၣ်သးအိၣ်အသိးန့ၣ်ဒီး အဝဲအံၤန့ၣ်န့ၣ် ကစၢ်ယွၤမၤဘျါက့ၤ အတၢ်ဆူးတၢ်ဆါကိးအမံၤဒဲးလၢအိၣ်လၢအပူၤအံၤန့ၣ်လီၤ. အဃိသတးန့ၣ်ဒီး အဝဲစံးဘျုးက့ၤကစၢ်ယွၤ လၢအတၢ်ဆါဘျါဝဲအဃိန့ၣ်လီၤ. အဆၢဖိ 1 ပတုၤလၢ 3 လီၤ. ယပာ်ထီၣ်ထီနၤယွၤဧၢ, အဂ့ၢ်ဒ်အံၤ, နမၤပူၤမၤဖျဲးယၤ, ဒီးတဒုးသးခုဘၣ်ယဒုၣ်ယဒါလၢယဖီခိၣ်ဘၣ်. ယွၤယကစၢ်ဧၢ, ယဃ့ကညးတၢ်လၢနၤ, ဒီးနမၤဘျါက့ၤလံယၤလံ. ယွၤဧၢ, နဒုးကဲထီၣ်ယသး, နဒုးဟဲထီၣ်ယသးလၢပျုၤပူၤ, နဒုးမူဒံးယၤလၢယသုတလီၤဆူတၢ်ပူၤတဂ့ၤအဂ့ၢ်န့ၣ်လီၤ. အခီပညီန့ၣ်န့ၣ် ကစၢ်ယွၤပာ်မူပာ်ဂဲၤ, ကစၢ်ယွၤဟ့ၣ်ဒံးအီၤ တၢ်သူၣ်ခုသးခု, ဒုးထွးထီၣ်လၢပျုၤပူၤ, ဒီးအဝဲမၤဘျါက့ၤအတၢ်ဆူးတၢ်ဆါအံၤန့ၣ်လီၤ. Peter Wagner န့ၣ်န့ၣ် အဝဲမ့ၢ်ပသရၣ်ဖးဒိၣ်တဂၤလီၤ. အဝဲမ့ၢ်ပှၤလၢအကွဲးလံာ်အါဒိၣ်မးလီၤ. အဝဲတဲဒၣ်လၢတၢ်လၢပဘျါက့ၤန့ၣ်န့ၣ် လၢတၢ်ဂ့ၢ်သၢမံၤအဃိလီၤ. ဒီးတၢ်တၢတမံၤအံၤန့ၣ်န့ၣ်မ့ၢ်လၢ representative faith, ပှၤလၢနာ်န့ၢ်တၢ်လၢပဂီၢ် လၢပခၢၣ်စး လၢပဘၢၣ်စၢၤ, အခီပညီန့ၣ်န့ၣ် ရိမ့ၤအသုးဖိ 100 အခိၣ်တဂၤန့ၣ်န့ၣ် အဝဲဒၣ်ကစၢ်သးဘိယ့ၣ်ၡူးခရံာ်အခ့အပှၤဆူးဆါဒီးကသံလီၤ. ဒီးအဝဲဒၣ်မၢပှၤလဲၤတဲဘၣ်ကစၢ်ယ့ၣ်ၡူးခရံာ် ဒီးကစၢ်ယ့ၣ်ၡူးခရံာ်အသးကဟဲ, ဒီးသုးဖိ 100 အခိၣ်န့ၣ်တဲဒၣ်လၢတဘၣ်ဟဲတဂ့ၤဒီး အခီပညီလၢနတဲလီၤတၢ်လၢနကလုၢ်တဘီန့ၣ် ယခ့ယပှၤအံၤကဘျါလီၤ. ဒီးကစၢ်ယ့ၣ်ၡူးခရံာ်တဲဒၣ်လၢ တၢ်နာ်ဒ်အံၤအသိးန့ၣ် တအိၣ်ဝဲဒၣ်လၢယူဒၤအညါပူၤဘၣ်, လၢပှၤကလုာ်ဂၤလၢအိၣ်ဒီးတၢ်နာ် representative ခၢၣ်စးအတၢ်နာ် လၢအပျဲၢ်အဘီၣ် အခ့အပှၤတဂၤလၢအဘၣ်ဆူးဘၣ်ဆါဒီးအကတီၢ်ဖဲန့ၣ်တကတီၢ်ဃီန့ၣ်ဒီး အဝဲအခ့အပှၤတဂၤန့ၣ် ဘျါက့ၤဝဲဒၣ်အံၤန့ၣ်လီၤ. အဃိသတးပဘျါက့ၤဝဲဒၣ်လၢ representative faith ပှၤအိၣ်လၢပလီၢ်ပခၢၣ်စးန့ၣ် ဘါထုကဖၣ်တၢ်လၢပဂီၢ် ဒီးပဘျါက့ၤလီၤ. ဒီးဖဲပဆူးပဆါခ့ခါဆၢကတီၢ်စ့ၢ်ကီးန့ၣ် ထံလီၢ်ကီၢ်ပူၤ ခိၣ်နၢ်သရၣ်သမါ ထံဖိကီၢ်ဖိ ဒူၣ်ဖိထၢဖိသ့ၣ်တဖၣ် ပတုၤလၢထံဂုၤကီၢ်ဂၤ ဘူၣ်ယွၤဘါယွၤ ဒီးလၢညါခီယဆါတဘျီစ့ၢ်ကီးန့ၣ် အသဲယီၤအသဝးအခါစ့ၢ်ကီးန့ၣ် အကရွှေ့လိုက်အိၣ်မူဒံး အဝဲတဲဒၣ် သရၣ်ကျၢၤန့ၣ် တဘၣ်သံဘၣ် ကဘျါက့ၤလီၤ. အဝဲဒၣ်နာ်တၢ်လၢယဂီၢ် လၢလၢပှဲၤပှဲၤ ဒီးလၢခံန့ၣ် အဝဲတဲဒၣ် ယနာ် ကစၢ်ယွၤကပာ်မူဒံးနၤ ဒီးကစၢ်ယွၤပာ်မူဒံးပှၤတုၤမုၢ်မဆါတနံၤအံၤဒီး ပှၤလၢအနာ်တၢ်လၢပခၢၣ်စးလၢပဂီၢ်အိၣ်လီၤ. ဒီးခံမံၤတမံၤအံၤန့ၣ်န့ၣ်မ့ၢ်ဒၣ် strong faith of the sick person လီၤ. ပှၤလၢအဘၣ်ဆူးဘၣ်ဆါတဂၤ အတၢ်စူၢ်တၢ်နာ်လၢအဒိၣ်ဝဲယိာ်ဝဲလီၤ. ဖဲပကစၢ်သးဘိယ့ၣ်ၡူးခရံာ် လဲၤဝ့ၤဝီၤစံၣ်တဲၤတဲလီၤတၢ်အခါန့ၣ် ပိာ်မုၣ်တဂၤန့ၣ် လဲၤလၢပှၤဂီၢ်မုၢ်အသိးအကျါ မ့ၢ်ပိာ်မုၣ်လၢအဆူးဆါသွံၣ်လီၤ 12 နံၣ်လီၤ. အဝဲလဲၤလၢပှၤဂီၢ်မုၢ်အကျါဒီး လဲၤအိၣ်ဒီးတၢ်နာ်လၢမ့ၢ်ထိးဘၣ်ကစၢ်သးဘိယ့ၣ်ၡူးခရံာ် အဆ့အနွံဖိန့ၣ်ဒီး အဝဲကဘျါက့ၤလီၤ. ဒီးကစၢ်ယ့ၣ်ၡူးခရံာ်အလဲၤဝ့ၤဝီၤတၢ်လၢပှၤဂီၢ်မုၢ်အကျါဒီးတဲဒၣ် မတၤထိးဘၣ်ယၤလဲၣ်. ဒီးအဝဲအံၤန့ၣ်န့ၣ် ပိာ်မုၣ်တဲဒၣ်မ့ၢ်ယၤလီၤ. ကစၢ်ယ့ၣ်ၡူးခရံာ်သ့ၣ်ညါဝဲပိာ်မုၣ်တဂၤမ့ၢ်လၢဘၣ်ဆူးဘၣ်ဆါ အဃိသတးန့ၣ် ထိးဘၣ်တၢ်စိတၢ်ကမီၤန့ၣ် ဟးထီၣ်လၢအဝဲအပူၤ, ဒီးပိာ်မုၣ်တဂၤန့ၣ် ဘျါက့ၤဝဲဒၣ်လီၤ. တဘျီတခီၣ်န့ၣ် ကစၢ်ယ့ၣ်ၡူးခရံာ် အနီၢ်ကစၢ်ဒၣ်ဝဲဒၣ်လဲာ်န့ၣ်န့ၣ် အခီပညီန့ၣ်န့ၣ် လၢတၢ်တပာ်သူၣ်ပာ်သးအပူၤဝဲန့ၣ်ဒီး ပှၤတနီၤန့ၣ်ဘျါက့ၤလီၤ. အဃိသတးန့ၣ်ဒီး ဖဲ စီၤပ့းတရူး စီၤပီလူးစဲန့ၣ် လဲၤဝ့ၤဝီၤစံၣ်တဲၤတဲလီၤတၢ်အခါဒီး အဝဲန့ၣ်ပှၤဟဲစိာ်ယီၤတကိးယဲန့ၣ် လၢအဝဲအလိၤ မ့တမ့ၢ်ဒီး အဝဲသ့ၣ်လဲၤတၢ်ဒီး ပှၤလဲၤအိၣ်လၢအဝဲသ့ၣ်အတၢ်န့ၣ် အကဒုလီၤဘၣ်တၢ်အလီၢ် ဒီးပှၤဘျါက့ၤသ့ၣ်တဖၣ်အိၣ်ဝဲလီၤ. ဒီးသၢမံၤတမံၤအံၤန့ၣ် ပဘျါက့ၤလၢ the power of the healer ပှၤလၢအမၤဘျါက့ၤတၢ်တဂၤအစိအကမီၤအပူၤန့ၣ်လီၤ. ဒီးလၢစီၤလါစရူး အဝဲဒၣ်ဆူးဆါဒီးသံဝဲအခ့အခါဆၢထၢၣ် ဒီပုၢ်ဝဲၢ်သ့ၣ်တဖၣ်စ့ၢ်ကီးန့ၣ် တနာ်ဘၣ်. ပှၤလၢအသံတဂၤစ့ၢ်ကီးန့ၣ် နာ်တသ့အီၤ, ဒီးအဝဲသံန့ၣ် ဒီးကစၢ်သးဘိယ့ၣ်ၡူးခရံာ်လဲၤဆူ အခီပညီန့ၣ် တၢ်သွၣ်ခိၣ်ဒီးအဝဲကိးထီၣ်ဝဲဒၣ် စီၤလါစရူးဧၢ, စီၤလါစရူးဧၢ, ဒီးစီၤလါစရူးန့ၣ် ဂဲၤဆၢထၢၣ်က့ၤလီၤ. အခီပညီန့ၣ်ဒီး ပှၤလၢအမၤဘျါက့ၤပတၢ်ဆူးတၢ်ဆါတဂၤအံၤန့ၣ် လၢအစိအကမီၤဒၣ်ဝဲ အဝဲဒၣ်မၤဘျါက့ၤပှၤသ့န့ၣ်လီၤ. အဝဲန့ၣ်မ့ၢ်တၢ်မၤလိတၢတမံၤလီၤ. ဒီးစီၤဒၤဝံးအတဲဒၣ်လၢ ယဃ့ကညးတၢ်လၢနၤ, တၢ်ဆါနမၤဘျါန့ၢ်ယၤအံၤန့ၣ်လီၤ. တၢ်မၤလိခံမံၤတမံၤန့ၣ် မဲာ်ထံကအိၣ်ဝဲတနၤ, မုၢ်ဆ့ၣ်နဒုးသးခုယၤ. ပတၢ်အိၣ်မူအတၢ်ကီတၢ်ခဲအိၣ်လီၤ. မဲာ်ထံကအိၣ်ဝဲဒၣ်တနၤ, ဘၣ်ဆၣ်က့န့ၣ်ဒီးလၢမုၢ်ဆ့ၣ်ထီၣ်န့ၣ် ပကဒိးန့ၢ်ဘၣ်က့ၤတၢ်သူၣ်ခုသးခုသူၣ်ဖှံသးညီ, မုၢ်နံၤအသီတနံၤကဟဲတုၤအိၣ်ပှၤအံၤန့ၣ်လီၤ. ဖဲအံၤန့ၣ်စံးဝဲဒၣ်, သးဝံၣ်ထီၣ်ယွၤပှၤစီဆှံသ့ၣ်ဧၢ, ဒီးစံးထီၣ်ပတြၢၤတၢ်လၢတၢ်သ့ၣ်နီၣ်ထီၣ်က့ၤအတၢ်စီဆှံန့ၣ်တက့ၢ်. အဝဲပဘၣ်စံးထီၣ်ပတြၢၤကစၢ်, ပဘၣ်သးဝံၣ်ထီၣ်ယွၤလၢကစၢ်ယွၤအတၢ်စီ, အဂ့ၢ်ဒ်အံၤ, အတၢ်သးထီၣ်အံၤ အိၣ်ဝဲတစိၢ်ဖိ, မ့မ့ၢ်လၢတၢ်ဘၣ်အသးအပူၤန့ၣ် တၢ်မူအိၣ်ဝဲလီၤ. မဲာ်ထံကအိၣ်ကဆိးဝဲတနၤ, ဒီးလၢမုၢ်ဆ့ၣ်ထီၣ်န့ၣ် တၢ်သူၣ်ဖှံသးညီအိၣ်ထီၣ်ဝဲလီၤ. ဒီးဖဲယဘီၣ်ထီၣ်ညီထီၣ်န့ၣ်စံး, စိၤရီ, ယတဟူးတဝးဘၣ်, ယွၤဧၢ, နဒုးစံးထီၣ်ယကစၢၢ်အဂံၢ်အဘါလၢနဘျုးနဖှိၣ်လီၤ. နပာ်တဒၢနမဲာ် ယသူၣ်ကိၢ်ယသးဂီၤလီၤ. အဝဲန့ၣ်န့ၣ် နဒုးစံးထီၣ်ယကစၢၢ်အဂံၢ်အဘါလီၤန့ၣ် အဝဲန့ၣ်န့ၣ်မ့ၢ်ဝဲဒၣ် ယွၤအတၢ်လုၢ်ဟံၣ် ကအိၣ်သူၣ်လီၤအသးအကစၢၢ်အလီၢ်လီၤ. လၢကစၢ်ယွၤအဘျုးအဖှိၣ်လီၤ. ဒီးနပာ်တဒၢနမဲာ်ဒီးယသူၣ်ကိၢ်သးဂီၤလီၤ. အဃိသတးန့ၣ်ဒီး ပဘၣ်သးဝံၣ်ထီၣ်ယွၤ, ပဘၣ်စံးဘျုးကစၢ်ယွၤ, ပဘၣ်ဃုကစၢ်ယွၤ, ဒ်သိးဒီးအခီပညီန့ၣ်န့ၣ် ပကအိၣ်ဒီးတၢ်သးခုအလၢအပှဲၤအံၤန့ၣ်လီၤ. အဃိသတးန့ၣ်ဒီး ပတၢ်အိၣ်မူပူၤအိၣ်ဒီးတၢ်ကီတၢ်ခဲ, ကစၢ်သးဘိယ့ၣ်ၡူးခရံာ်စံးဝဲဒၣ်လၢဟီၣ်ခိၣ်အံၤန့ၣ် သုကဘၣ်ဖှီၣ်လီၤ. ဘၣ်ဆၣ်ပာ်သုသးခူတလ့ၢ်တက့ၢ်. ယမၤနၢၤလံဟီၣ်ခိၣ်လံန့ၣ်လီၤ. လၢ ဒ်လီၣ်ဖျါညါပူၤန့ၣ် စံးဝဲဒၣ် တၢ်နးတၢ်ဖှီၣ်လၢကဘၣ်န့ၣ် သုတပျံၤအီၤတဂ့ၤ. မုၣ်ကီၤလံၢ်ကတဲနုာ်သုလၢ အခီပညီန့ၣ် ဃိာ်ပူၤ 80 သီ, ဒီးအဝဲအံၤန့ၣ် အိၣ်နဲဆိးနဲလၢနကလုၢ်တီ တုၤနသံတက့ၢ်အံၤန့ၣ်လီၤ. အဃိသတးန့ၣ် တၢ်နးတၢ်ဖှီၣ်ကဘၣ်ပှၤလီၤ. လံာ်သးတယူၣ်တၢ်အဆၢဒိၣ် 3 အဆၢဖိ 22, 23 န့ၣ် အလုၢ်အဖှိၣ်အသီအသီအိၣ်လၢပဂီၢ်ကိးဂီၤဒဲးလီၤ. လၢမုၢ်ဂီၤန့ၣ် ကစၢ်ယွၤကတဲာ်ကတီၤ ကစၢ်ယွၤအဘျုးအဖှိၣ်အသီလီၤ. ကတိၤဒိအဆၢဒိၣ် 8 န့ၣ် စံးဝဲဒၣ်, ပှၤလၢအဃုယၤဂီၤဂီၤန့ၣ် ကထံၣ်န့ၢ်ယၤလီၤ. ပှၤလၢအအဲၣ်ယၤန့ၣ် ယအဲၣ်အီၤ, ဒီးပှၤလၢအဃုယၤဂီၤဂီၤန့ၣ် ကထံၣ်န့ၢ်ယၤလီၤ. လၢလံာ်ယိၤဟၣ်အဆၢဒိၣ် 16 န့ၣ် မိၢ်တဂၤ မနၤခီန့ၣ် အဟုးဆါဘၣ်ဆၣ်က့န့ၣ်ဒီး အဝဲဒၣ်လၢမုၢ်ဆ့ၣ်ထီၣ်န့ၣ်ဒီး အဝဲဒၣ်ဒိးန့ၢ်ဘၣ်က့ၤအဖိ လၢတၢ်သူၣ်ခုသးခုသူၣ်ဖှံသးညီလီၤ. ဖိလၢအမၤဆူၣ်မၤဆါအီၤတဂၤန့ၣ် ကဲထီၣ်က့ၤဖိလုၢ်ဒိၣ်ပှ့ၤဒိၣ်လၢအဟ့ၣ်က့ၤအီၤတၢ်သူၣ်ခုသးခုအလၢအပှဲၤန့ၣ်လီၤ. မးသဲအဆၢဒိၣ် 28 ဆၢဖိ 1 န့ၣ် မုၢ်ဆ့ၣ်ဝါထီၣ်န့ၣ်န့ၣ် ပကစၢ်သးဘိယ့ၣ်ၡူးခရံာ်ဂဲၤထၢၣ်သမူထီၣ်က့ၤဝဲ လၢကအိၣ်ဒီးပှၤကဆိၣ်ဂ့ၤက့ၤပှၤလီၤ. အဃိသတးန့ၣ် စီၤဒၤဝံးတဲဒၣ်လၢ မုၢ်ဆ့ၣ်ထီၣ်န့ၣ် အိၣ်ဒီးတၢ်သူၣ်ဝံၣ်သးဆၢ, မ့မ့ၢ်လၢမုၢ်ဆ့ၣ်ထီၣ်န့ၣ် တၢ်သူၣ်ဖှံသးညီအိၣ်ထီၣ်ဝဲလီၤ. ဒီးတၢ်မၤလိသၢမံၤတမံၤအံၤန့ၣ် သးအုးဟီၣ်ယၢၤကိးထီၣ်ယွၤ, ယလၤကပီၤသးဝံၣ်နၤ. အဃိသတးန့ၣ်ဒီး ပတၢ်သးအုးပတၢ်ဟီၣ်တၢ်ယၢၤအပူၤန့ၣ် ပကိးထီၣ်ကစၢ်ယွၤ, ဒီးပကသးဝံၣ်က့ၤကစၢ်ယွၤ စံးထီၣ်ပတြၢၤကစၢ်ယွၤ အိၣ်ဒီးတၢ်လၤတၢ်ကပီၤအံၤန့ၣ်လီၤ. အဆၢဖိ 8 န့ၣ်စံးဝဲဒၣ်, အဆၢဖိ 8 ပလၢ 12 လီၤ. အဆၢဖိ 8 န့ၣ် ယကိးထီၣ်နၤယွၤဧၢ, ယဃ့ကညးတၢ်လၢယွၤလီၤ. တုၤယလဲၤဆူတၢ်ပူၤန့ၣ် ယသွံၣ်ကဂီၢ်မနုၤလဲၣ်. ခီဖျိတုၤမ့ၢ်တၢ်သံ ဒီးပလီၤဆူပျုၤပူၤ, ပလီၤဆူဟီၣ်ခိၣ်အကမူၣ်, အဝဲအံၤန့ၣ် ဖဲအဆၢဖိ 3 စၢ်မီၤတစံးဝဲလီၤ. ယွၤဧၢ, နဒုးဟဲထီၣ်ယသးလၢပျုၤပူၤ, နဒုးမူဒံးယၤလၢယသုတကဲတလဲၤလီၤဆူတၢ်ပူၤတဂ့ၤလီၤ. ဒီးဖဲအံၤန့ၣ် အဝဲယၢၤထီၣ်ကဒီးတုၤလီၤဆူပျုၤပူၤ, ဒီးလၢဟီၣ်ခိၣ်အကမူၣ်, ပစံးထီၣ်ပတြၢၤနၤ, ကဒုးနဲၣ်နတၢ်မ့ၢ်တၢ်တီစ့ၢ်ကီး ဒိကနၣ်လၢ်တက့ၢ် ယွၤဧၢ, သူၣ်ကညီၤသးကညီၤယၤတက့ၢ် ယွၤဧၢ, ကဲထီၣ်တၢ်မၤစၢၤယၤတက့ၢ်. အဝဲအဆၢဖိ 8 န့ၣ် ယကိးထီၣ်နၤ, အဆၢဖိ 11 န့ၣ်စံးဝဲဒၣ် ယဟီၣ်တၢ်ယၢၤတၢ်န့ၣ်, ယမဲာ်ထံမဲာ်နိ, ယတၢ်သူၣ်ကိၢ်သးဂီၤ, ယတၢ်ဘၣ်ဟီၣ်ဘၣ်ယၢၤစ့ၢ်န့ၣ်, နဒုးကဲထီၣ်လၢတၢ်ဂဲၤကလံၤလၢယဂီၢ်လီၤ. နဃ့ၢ်လီၤထၢၣ်တၢ်ကံးညာ် တၢ်သးအုးစ့ၢ်န့ၣ် ပဃ့ၢ်လီၤတဘၣ်. တၢ်ဆူးတၢ်ဆါ, ဆါတနံၤအံၤ တၢ်ဒုးတၢ်ယၤ တၢ်ဃ့ၢ်မှံဟးဖျိး တၢ်ထံမဲာ်နိစ့ၢ်န့ၣ် ပမၤစီကွံာ်အီၤတဘၣ်. ဘၣ်ဆၣ်ကစၢ်ယွၤန့ၣ် ဃ့ၢ်လီၤကွံာ်ဝဲဒၣ်တၢ်သ့ၣ်တဖၣ်ခဲလၢာ်, က့ၤတုၤယဒီးဒ့လၢတၢ်သးခု, ဒ်သိးယလၤကပီၤကသးဝံၣ်နၤ, ဒီးတအိၣ်ဘှီၣ်ဘၣ် ယွၤယကစၢ်ဧၢ, ယကစံးထီၣ်ပတြၢၤနၤ လီၤထူလီၤယိာ်လီၤ. အဝဲယလၤကပီၤကသးဝံၣ်နၤ, အခီပညီန့ၣ် တၢ်လၤတၢ်ကပီၤ, အဝဲအံၤန့ၣ်န့ၣ် ကစၢ်ယွၤဟ့ၣ်ပှၤယဲန့ၣ် ပတသးဝံၣ်ကစၢ်ယွၤလၢတၢ်ကၢၣ်တၢ်ကျူ တၢ်မံခ့မံသပ့ၤ, တၢ်သူၣ်တအိၣ်သးတအိၣ်, တၢ်သူၣ်တဖှံသးတညီ, တၢ်သူၣ်ဃၢသးဃၢဘၣ်. အခီပညီန့ၣ် ပကသးဝံၣ်က့ၤကစၢ်ယွၤအိၣ်ဒီးယွၤအလၤအကပီၤ, ယွၤအလၤကပီၤ ယွၤကဟုကညီၢ်, အဝဲန့ၣ် ပကသးဝံၣ်က့ၤတၢ် ဒီးကစၢ်ယွၤ, ပကသးခုဘၣ်, ဒီးယွၤယကစၢ်ဧၢ, ယကစံးထီၣ်ပတြၢၤနၤ လီၤထူလီၤယိာ်အံၤန့ၣ်လီၤ. တၢ်ဟီၣ်တၢ်ယၢၤ, တၢ်မဲာ်ထံမဲာ်နိ, တၢ်ကိၢ်တၢ်ဂီၤ, ဒီးတၢ်ကလဲၤလီၤဆူပျုၤပူၤဆၢန့ၣ်န့ၣ် အဝဲကဲထီၣ်က့ၤဆူ တၢ်စံးထီၣ်ပတြၢၤကစၢ်ယွၤ လီၤထူလီၤယိာ်, ဒီးတၢ်ဂဲၤကလံၤ, ဒီးတၢ်သူၣ်ဝံၣ်သးဆၢကစၢ်ယွၤအိၣ်ဒီးတၢ်လၤတၢ်ကပီၤအံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. နဆှၢပှၤလၢလါတလါအံၤအပူၤဒီးမုာ်ဒိၣ်မးလီၤ. ပဝဲတနီၤနီၤဒုဒီးပဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲလီၤ. ဘၣ်ဆၣ်က့န့ၣ် တုၤပဆိကမိၣ်ထီၣ်က့ၤ နဘျုးနဖှိၣ် နတၢ်ဆိၣ်ဂ့ၤဆိၣ်ဝါ နတၢ်မ့ၢ်တၢ်လီၤထူလီၤယိာ်န့ၣ်ဒီး ကမ့ၢ်က့ၤတၢ်လၢအဟ့ၣ်ဂံၢ်ဟ့ၣ်ဘါပှၤကိးဒံကိးနီၢ်ဂၤဒဲး, လါ November အဝဲမ့ၢ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါအလါလၢပဂီၢ်လီၤ. ဒီးခဲပကခီဂီၤဆူလါ December လီၤ. ပကဒိးန့ၢ်ဘၣ် December အလါလၢဘၣ်ဆိၣ်ဂ့ၤဆိၣ်ဝါလၢပှၤကိးဒံကိးနီၢ်ဂၤဒဲးအဂီၢ်, ပကသူၣ်ခုသးခုစံးထီၣ်ပတြၢၤမၤလၤမၤကပီၤကစၢ်ယွၤ, ပကသးဝံၣ်တၢ်အိၣ်ဒီးတၢ်လၤတၢ်ကပီၤတၢ်ကဟုကညီၢ် သးလၢအစံးဘျုးသုးပိာ်သးဝးသူၣ်ခုသးခုအလၢအပှဲၤ, ဒီးနကမၤဘျါက့ၤက့ၤအမ့ၢ်ပတၢ်ဆူးတၢ်ဆါ ပတၢ်ကီတၢ်ခဲ ပတၢ်ကိၢ်တၢ်ဂီၤ ပတၢ်မဲာ်ထံမဲာ်နိသ့ၣ်တဖၣ်, ဒီးလါတလါအံၤအပူၤန့ၣ်န့ၣ် ပကသဂၢၢ်ဘၣ်ပကစၢ်သးဘိယ့ၣ်ၡူးခရံာ် အတၢ်အိၣ်ဖျဲၣ်ဆၢက့ၤလၢတၢ်သူၣ်ခုသးခုဒီးတၢ်အၢတၢ်သီသ့ၣ်တဖၣ် ကကတၢၢ်ကွံာ်ဝဲ ကသ့ဒၣ်ဝဲ ဒီးပကနၢ်ဟူမူခိၣ်ကလူးသးဝံၣ်တၢ် လၢပ ဒီးစံးဝဲဒၣ်လၢ သ သးခုသကိးယ့ၣ်ၡူးဟဲဝဲ, ပကနၢ်ဟူဘၣ်ပှၤကိးဒံကိးနီၢ်ဂၤလၢပတၢ်အိၣ်မူအပူၤ ပသူၣ်က့ၣ်သးလဲအပူၤ, ဒီးကစၢ်ကွၢ်က့ၤပပှၤကလုာ်ပှၤကညီ ပသုးမုၢ်သံၣ်ဘိ, ဒီးသုးဖိသံၣ်ဖိသ့ၣ်တဖၣ်, ဒီးဒူဖိသဝီဖိ တၢ်အိၣ်ဖှိၣ်ဖိ တၢ်ပျံၤတၢ်ဖုး တၢ်ဘၣ်ဃ့ၢ်မှံဟးဖျိးသ့ၣ်တဖၣ်န့ၣ် ပကနၢ်ဟူက့ၤမူခိၣ်ကလုၢ်စံးဘၣ်ပှၤလၢ ပျံၤတၢ်တဂ့ၤ. အဂ့ၢ်ဒ်အံၤ, ယဟဲစိာ်န့ၢ်သုလၢ တၢ်သးခုကစီၣ်ဖးဒိၣ်အကစီၣ်လၢကဲထီၣ်လၢပှၤဂီၢ်မုၢ်ခဲလၢာ်အဂီၢ်လီၤအသိးန့ၣ်ဒီး, ပကဒိးန့ၢ်က့ၤတၢ်သူၣ်ဒူသးဒူ တၢ်သူၣ်ခုသးခုလၢ လါတလါအံၤအပူၤကသ့, ဒီးဆူညါပကအိၣ်မူလၢယွၤအလၤကပီၤကသ့န့ၣ်, မၤစၢၤက့ၤပှၤ ဆိၣ်ဂ့ၤက့ၤပှၤကိးကလုာ်ဒဲး လၢထံတဘ့ၣ်ကီၢ်တဘ့ၣ်အပူၤ, လၢဘၣ်ကီဘၣ်ခဲဘၣ်နးဘၣ်ဖှီၣ်သ့ၣ်တဖၣ်, ဒီးတၢ်အၢတၢ်သီအမုၢ်နံၤမုၢ်သီသ့ၣ်တဖၣ်အံၤန့ၣ်, ကကတၢၢ်ကွံာ်ဝဲလၢအဆိအချ့ကသ့ဒၣ်ဝဲ, ဒီးကစၢ်ဆိၣ်ဂ့ၤက့ၤထံဖိကီၢ်ဖိသ့ၣ်တဖၣ် အတၢ်ကူၣ်ထီၣ်ဖးလီၤ, ဒီးအတၢ်ဖံးသကိးမၤသကိးသ့ၣ်တဖၣ် ကလဲၤထီၣ်လဲၤထီဒၣ်ဝဲ, ဒီးယွၤအစိကမီၤကပၢက့ၤတၢ်လီၤထူလီၤယိာ်ကသ့ဒၣ်ဝဲန့ၣ် မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.